ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 3 သီ 2022 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 94 အဆၢဖိ 1 ပၢၢ်လၢ 23 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ, ကစၢ်ခွဲးသိးခွဲးကျိးပသး, ကစၢ်ကျိာ်ကစၢ်သးမုာ်စီဆှံ, ပကနၢပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ်လၢယွၤအကလုၢ်ကထါတၢ်မ့ၢ်တၢ်တီအပူၤဒီး ပကဟံးဃာ်ယွၤအတၢ်မ့ၢ်တၢ်တီတဘိယူၢ်ဃီကသ့ဒၣ်ဝဲ, ဒီးလံာ်စီဆှံတတီၤအံၤ ကအိၣ်သူၣ်လီၤအသးဂၢၢ်ကျၢၤကျၢၤလၢပပူၤဒီး ပကမၤလိက့ၤအီၤ တဘျီဘၣ်တဘျီဒီး ပကန့ၢ်ဂံၢ်န့ၢ်ဘါဘၣ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, ကွၢ်က့ၤပဝဲတဂၤဘၣ်တဂၤ ပဝဲဒီးပဟံၣ်ဖိဃီဖိ ဖိပလံၤ, ဒီးပဘၣ်ဆူးဘၣ်ဆါဘၣ်ကီဘၣ်ခဲ ဃ့ၢ်မှံဟးဖျိး ကစၢ်ကအိၣ်ဒီး ကစၢ်ဆိၣ်ဂ့ၤက့ၤအဝဲသ့ၣ်, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ဆိၣ်ဂ့ၤက့ၤပဝဲခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 94 အဆၢဖိ 1 ပၢၢ်လၢ 23 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ ယွၤလၢအစံၣ်ညီၣ်ပှၤခဲလၢာ်အံၤန့ၣ်လီၤ. ကစၢ်ယွၤန့ၣ်မ့ၢ်ပှၤလၢအစံၣ်ညီၣ်က့ၤပှၤခဲလၢာ်ခဲဆ့လီၤ. ဒီးနီၤဖးလီၤဝဲလၢခ့ခါကျိာ်န့ၣ် နီၤဖးလီၤဝဲသၢတီၤလီၤ. တၢ်ဃ့ကညးယွၤ, ဒီးခံမံၤတမံၤန့ၣ် တၢ်ပာ်ဒ့ၣ်ပာ်ကမၣ် ပှၤလၢအဆီၣ်ဘံၣ်ဆီၣ်ဘၢတၢ်, ဒီးသၢခါတခါန့ၣ် စံးဝဲဒၣ်လၢ စံးထီၣ်ပတြၢၤပှၤလၢအစူၢ်ယွၤအတၢ်သိၣ်, အတၢ်သိၣ်ဃီၣ်န့ၣ်လီၤ. အတၢ်သိၣ်တၢ်သီအံၤန့ၣ်လီၤ. လွံၢ်ခါတခါန့ၣ်န့ၣ် တၢ်ကွၢ်ဆၢၣ်မဲာ်တၢ်ကီ, ဒီးနာ်ယွၤလီၤတံၢ်လၢတၢ်မၤစၢၤအဂီၢ်အံၤန့ၣ်လီၤ. အဝဲအံၤန့ၣ် ခ့ခါကျိာ်အံၤန့ၣ် ဟ့ၣ်ဒံးဃာ်လၢယွၤလၢအစံၣ်ညီၣ်ပှၤခဲလၢာ်ဒီးနီၤဖးလီၤဝဲဒၣ်လွံၢ်တီၤအံၤန့ၣ်လီၤ. အဲကလံးကျိာ်န့ၣ် စံးဝဲဒၣ်လၢ an appeal to avenge ဒီးတၢ်ဃ့ကညးကစၢ်ယွၤလၢကစၢ်ယွၤကမၤဆၢက့ၤတၢ်အံၤန့ၣ်လီၤ. ဒီးနီၤဖးလီၤဝဲသၢတီၤဒ်မ့ၢ်ဝဲဒၣ် a cry for vengeance on the wickedness, on the wicked, လၢပှၤအၢပှၤသီဖိသ့ၣ်တဖၣ်အဃိန့ၣ်ဒီး ကစၢ်ယွၤကဟ့ၣ်ဆၢက့ၤ ကမၤဆၢက့ၤတၢ်အဂီၢ်, ခံခါတခါန့ၣ် the Lord will not forsake his people, ကစၢ်ယွၤတသးပ့ၤနီၣ်အပှၤဂီၢ်မုၢ်ဘၣ်. သၢခါတခါန့ၣ် တဲဒၣ်လၢ the psalmist seeketh the Lord, အဝဲပှၤကွဲးထါတဂၤအတၢ်ဃုကစၢ်ယွၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 လီၤ. ပဝဲလၢအမၤလိသကိးအီၤန့ၣ်န့ၣ် ပမၤထါဒီးပစံးဝဲဒၣ်လၢ ဂီၢ်မုၢ်တၢ်အၢမၤနၢ်ဖီၣ်, အခီပညီ ပှၤဂီၢ်မုၢ်န့ၣ် ပှၤလၢအမၤတၢ်အၢတၢ်သီဆၢန့ၣ် မၤနၢ်မၤဖှီၣ်ဝဲလီၤ. ယွၤဧၢ ဂဲၤထၢၣ် ဒီးစံၣ်ညီၣ်အံၤန့ၣ်လီၤ. ပှၤအၢပှၤသီဆၢန့ၣ် မၤနၢ်မၤဖှီၣ်ပှၤဂီၢ်မုၢ်, ဂီၢ်မုၢ်တၢ်အၢမၤနၢ်ဖှီၣ်, ယွၤဧၢ ဂဲၤထၢၣ် ဒီးစံၣ်ညီၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 လီၤ. တၢ်ကလုၢ်ထူအဆၢဖိ 1 န့ၣ်စံးဝဲဒၣ် ယွၤလၢအမၤဆၢတၢ်အၢ, ကစၢ်ဧၢ, ယွၤလၢအမၤဆၢတၢ်အၢ, ကစၢ်ဧၢ, ကပီၤထီၣ်တက့ၢ်. အခီပညီန့ၣ် ကစၢ်ယွၤဖျါဒံးအိၣ်လၢတၢ်ခံးကျါ, ဒီးပှၤတထံၣ်အီၤ, အဃိသတးန့ၣ်ဒီး ပှၤကွဲးထါန့ၣ်စံးဝဲဒၣ်လၢ ယွၤလၢအမၤဆၢတၢ်အၢကစၢ်ဧၢ, ယွၤလၢအမၤဆၢတၢ်အၢကစၢ်ဧၢ, ကပီၤထီၣ်တက့ၢ်. အခီပညီန့ၣ် ဒုးနဲၣ်ဖျါထီၣ်နတၢ်တီတၢ်လိၤ နတၢ်စံၣ်ညီၣ်, ဒီးနတၢ်မၤဆၢက့ၤပှၤအၢပှၤသီသ့ၣ်တဖၣ်အံၤန့ၣ်တက့ၢ်လီၤ. အဝဲန့ၣ် တၢ်ကတိၤလၢညါအီၤန့ၣ် လံာ်စီဆှံတတီၤအံၤန့ၣ်န့ၣ် ပာ်ဖျါထီၣ်ဘၣ်ဃးဒီးပှၤအၢပှၤသီဆၢအဂ့ၢ်န့ၣ်လီၤ. ပှၤအၢပှၤသီဆၢန့ၣ်ဒီး ခီဒီးတတီတလိၤဆၢ သူၣ်ခုသးခု သူၣ်ဖှံသးညီ ကတိၤတၢ်ကျီကျီ, ဒီးမၤအၢမၤသီပှၤဂီၢ်မုၢ် ဒီးမၤနးမၤဖှီၣ်, အဝဲလံာ်စီဆှံအံၤန့ၣ်န့ၣ် တတီၤအံၤန့ၣ် ပာ်ဖျါထီၣ်တၢ်ဂ့ၢ်ဝဲန့ၣ် အဃိသတးန့ၣ်န့ၣ်ဒီး ပသ့ၣ်ညါလၢမုၢ်မဆါတနံၤတၢ်အၢတၢ်သီ, တၢ်တတီတလိၤ, တၢ်မၤဆူၣ်မၤစိး, တၢ်မၤနၢၤမၤကျံၤ, တၢ်မၤနးမၤဖှီၣ်, တၢ်မၤသံမၤပှၢ်, တၢ်မၤတရီတပါ, ဖိဒံဖိသၣ်ပိာ်မုၣ်ပိာ်မၢၤ, ဒီးထံဖိကီၢ်ဖိသ့ၣ်တဖၣ်အိၣ်အါမးအဃိသတးန့ၣ်န့ၣ်ဒီး မၤသးဒ်သိးဒီးအကတိၤစ့ၢ်ကီးတၢ် လၢပတၢ်အိၣ်သးအဆၢကတီၢ် အခဲအံၤအဖီခိၣ် အတၢ်မၤအသးတဖၣ်အပူၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. ထါတယုၢ်အိၣ်ဒီးအတၢ်မ့ၢ်တၢ်တီ history repeats itself လီၤ. အဃိသတးန့ၣ် တၢ်စံၣ်စိၤတဲစိၤ လၢမိၢ်ပၢ်ဖံဖုအစိၤ ဒီးမုၢ်မဆါတနံၤစ့ၢ်ကီးန့ၣ် တၢ်စံၣ်စိၤတဲစိၤသ့ၣ်တဖၣ်မၤက့ၤအသး တကတီၢ်ဘၣ်တကတီၢ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဒၣ်လၢ history repeats itself အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်မၤလိတၢတမံၤအံၤန့ၣ်န့ၣ် မၤတၢ်အၢစံးယွၤတကွၢ်. ပှၤလၢအမၤတၢ်အၢတၢ်သီသ့ၣ်တဖၣ်န့ၣ် စံးဝဲဒၣ်လၢကစၢ်ယွၤတထံၣ်ဘၣ်ဒီး ကစၢ်ယွၤတကွၢ်ဘၣ်, ကစၢ်ယွၤတမၤနီတမံၤဘၣ်, နမၤတၢ်အၢတၢ်သီစ့ၢ်ကီးန့ၣ် ကပီၤထီၣ်ဒီးစံၣ်ညီၣ်ဘၣ်. အဃိသတးန့ၣ် ပှၤကွဲးထါန့ၣ်တဲဒၣ် ကစၢ်ယွၤဧၢ, ကပီၤထီၣ်ဒီးစံၣ်ညီၣ်က့ၤ တၢ်အၢတၢ်သီသ့ၣ်တဖၣ် လၢအဟဲဘၣ် ပှၤဂီၢ်မုၢ်သ့ၣ်တဖၣ်အံၤန့ၣ်တက့ၢ်. အဝဲအံၤန့ၣ် မ့ၢ်တၢ်ထုကဖၣ်အံၤန့ၣ်လီၤ. ပှၤအၢပှၤသီတဖၣ်န့ၣ် အၢဝဲသီဝဲတဘိယူၢ်ဃီ, ဒီးအကတၢၢ်တအိၣ်ဘၣ်. အဃိနမ့ၢ်တစံၣ်ညီၣ်န့ၣ်ဒီး ကစၢ်ယွၤမ့ၢ်တစံၣ်ညီၣ်ဒီး တလၢာ်နီတဘျီ. အဃိသတးကစၢ်ယွၤမၤလၢာ်ကွံာ်, ကစၢ်ယွၤကမၤလၢာ်ကွံာ်ပှၤအၢပှၤသီ, ဒီးလၢဒီးဒ်လၢစီၤနိအၤအစိၤထံလုၢ်ဘၢတၢ်, ဒီးပှၤအၢပှၤသီခဲလၢာ်ခဲဆ့န့ၣ်, မ့တမ့ၢ်အဃိသတးန့ၣ်ဒီးဒ်လၢ အခီပညီန့ၣ်န့ၣ် စီၤယိၤနါအစိၤ, ဝံယိၤနါအဝဲလဲၤစံၣ်တဲၤတဲလီၤ ပှၤအၢပှၤသီသ့ၣ်တဖၣ်န့ၣ် ပီၢ်ယၢ်လီၤက့ၤအသးခဲလၢာ်ခဲဆ့, အဃိသတးန့ၣ် တၢ်အၢတၢ်သီသ့ၣ်တဖၣ်န့ၣ် ကဘၣ်လဲလိာ်က့ၤအသး လၢတၢ်စံၣ်ညီၣ်အဃိမ့ၢ် လၢတၢ်ပီၢ်ယၢ်လီၤက့ၤအသးအဃိမ့ၢ်ဂ့ၤအံၤန့ၣ်လီၤ. အဃိသတးန့ၣ် တၢ်မၤလိတၢတမံၤအံၤန့ၣ်န့ၣ် မၤတၢ်အၢစံးယွၤတကွၢ် ကပီၤထီၣ်ဒီးစံၣ်ညီၣ်ဘၣ်အံၤန့ၣ်လီၤ. အဆၢဖိ 1 န့ၣ်ဖးဝံၤ, ယွၤလၢအမၤအဝဲအဆၢဖိ 1 ပတုၤလၢ အဆၢဖိ 7 န့ၣ်လီၤ. အဆၢဖိ 1 ပတုၤလၢအဆၢဖိ, ယွၤလၢအမၤဆၢတၢ်အၢကစၢ်ဧၢ, ယွၤလၢအမၤဆၢတၢ်အၢကစၢ်ဧၢ, ကပီၤထီၣ်တက့ၢ်. စိာ်ထီၣ်နသး, ပှၤလၢအစံၣ်ညီၣ်ဟီၣ်ခိၣ်ဧၢ, ဟ့ၣ်ကၣ်ပှၤပာ်အသးထီၣ်ထီန့ၢ်အတၢ်တက့ၢ်. အခီပညီန့ၣ်န့ၣ် ကစၢ်ယွၤကဂဲၤဆၢထၢၣ် ကကပီၤထီၣ်ဒီးကစံၣ်ညီၣ်က့ၤ ပှၤလၢအပာ်ထီၣ်ထီအသးတဖၣ်န့ၣ်လီၤ. အဝဲအဆၢဖိ 3 ဆူညါန့ၣ် ပှၤအၢပှၤသီစ့ၢ်န့ၣ် ယွၤဧၢ, ပှၤတတီတလိၤန့ၣ်ဆံးယံာ်လဲၣ်. ပှၤတတီတလိၤကသူၣ်ဖှံသးညီလၢအဖီခိၣ်, တၢ်အဖီခိၣ်ဆံးယံာ်လဲၣ်. ဒုးထီၣ်ဖျဲးတၢ်ကလီကလီလၢအထးခိၣ်, တၢ်လၢပှၤတတီတလိၤသူၣ်ဖှံသးညီဒီး ကတိၤတၢ်စ့ၢ်န့ၣ်ထးခိၣ်, ကတိၤတၢ်ကြီကြီဒၣ်တၢ်, အခီပညီန့ၣ် ကတိၤတၢ် ညီညီဒီးဒီးလီၤ. တဆိကမိၣ်တၢ်လၢအဂ့ၢ်အကျိၤ ထဲလဲၣ်ထဲလဲၣ်ဒီးကတုၤအိၣ်ထဲလဲၣ်ထဲလဲၣ်, အဝဲတဆိကမိၣ် ကတိၤတၢ်တၢ်ကြီကြီဒၣ်တၢ်, ပှၤမၤတၢ်အၢတဖၣ်န့ၣ် ပာ်ကဖှိၣ်အသးခဲလၢာ်လီၤ. မၤအၢမၤသီနပှၤဂီၢ်မုၢ် ယွၤဧၢ, ဒီးမၤနးမၤဖှီၣ်နတၢ်န့ၢ်သါ, နတၢ်န့ၢ်သါတၢ်လီၤ. ကျီသံကွံာ် ပှၤမုၣ်ကမဲ, ဒီးပှၤတမှံၤ aliens န့ၣ်လီၤ, ပှၤလၢအဟဲအိၣ်ဆိးလၢပှၤသိၣ်ပှၤကျါ ပှၤတမှံၤမၤသံပှၤဖိၣ်ဃဲ, ဒီးစံးဝဲယွၤတထံၣ်ဘၣ်, ဒီးယၤကိာ်အကစၢ်တကွၢ်ဘၣ်ဝဲဘၣ်. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် တၢ်ဂ့ၤမ့ၢ်ဂ့ၤ တၢ်အၢမ့ၢ်ဂ့ၤ တမၤတၢ်နီတမံၤ တကွၢ်တၢ်နီတမံၤ ယွၤပာ်သဒၢအသး ဒီးယွၤအိၣ်လၢတၢ်ခံးကျါ. အဃိသတးန့ၣ်န့ၣ်ဒီး ပှၤအၢပှၤသီစ့ၢ်န့ၣ် မၤတၢ်တၢ်ဖဲအသဘီလီၤ. သူၣ်ခုသးခု သူၣ်ဖှံသးညီ, ဒီးကတိၤတၢ်ကြီကြီ ပာ်ကဖှိၣ်အသး, ဒီးအခီပညီန့ၣ် မၤသံမၤဝီတၢ်, မၤနးမၤဖှီၣ်တၢ်, အဃိသတးန့ၣ်န့ၣ်ဒီး ကစၢ်ယွၤကဂဲၤဆၢထၢၣ်ဒီး ကစံၣ်ညီၣ်က့ၤတၢ်အဂီၢ်န့ၣ်န့ၣ် အဝဲပှၤကွဲးထါ အဝဲကွဲးဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် ဟးဂီၤကူၣ်မၤမ့ၢ်ကလီ, ဒဲးဘးယွၤထံၣ် စံၣ်ညီၣ်တီအံၤန့ၣ်လီၤ. တၢ်အၢတၢ်သီစ့ၢ်န့ၣ် အဝဲပှၤဟးဂီၤဖိစ့ၢ်န့ၣ် အဝဲသ့ၣ်မၤတၢ်ဟးဂီၤဒီးကူၣ်ထီၣ်ဖးလီၤ. တၢ်ဝဲစ့ၢ်န့ၣ် မၤဝဲဒၣ်အိၣ်ဒၣ်တၢ်ကလီကလီစ့ၢ်လီၤ. ဒဲးဘး တၢ်ဒဲးဘးန့ၣ် ကစၢ်ယွၤထံၣ်ဒီး ကစၢ်ယွၤကစံၣ်ညီၣ်တီက့ၤတၢ်အဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 8 ပလၢ 11 လီၤ. အခီပညီန့ၣ် ပှၤဟးဂီၤဖိန့ၣ်န့ၣ် ပှၤအိၣ်ဒီးဆၣ်ဖိကီၢ်ဖိအသးသ့ၣ်ဧၢ, အဝဲန့ၣ်န့ၣ် ပှၤလၢ instinct, animal instinct န့ၣ် ပှၤလၢအိၣ်ဒ်ဆၣ်ဖိကီၢ်ဖိအသး အဲၣ်ဒိးအ့ၣ်လိာ်အသး အဲၣ်ဒိးမီလိာ်အသး အဲၣ်ဒိးကညီလိာ်အသး အဲၣ်ဒိးဂုာ်လီၤဝးလီၤအသး အဃိသတးန့ၣ်န့ၣ်ဒီး ပှၤအိၣ်ဒီးထွံၣ်မံၤအသး ဆၣ်ဖိကီၢ်ဖိအသး, ပှၤအိၣ်ဒီးဆၣ်ဖိကီၢ်ဖိအသးဧၢ, နၢ်ပၢၢ်တၢ်တက့ၢ်. ဒီးပှၤဟးဂီၤဖိသ့ၣ်ဧၢ, သုကအိၣ်ဒီးတၢ်ကူၣ်သ့အဆၢကတီၢ်ဖဲလဲၣ်. ပှၤတဆၢန့ၣ်န့ၣ် တနုာ်ပၢၢ်နၢ်ဘှါတၢ် ထံလီၢ်ကီၢ်ပူၤတၢ်ဖှီၣ်တၢ်ယာ် ထဲအံၤထဲန့ၣ်ဘၣ်ဆၣ်က့န့ၣ်ဒီး တနၢ်ပၢၢ်တၢ်အီၤ, ထံလီၢ်ကီၢ်ပူၤညါ ပှၤဘၣ်ကီဘၣ်ခဲဘၣ်နးဘၣ်ဖှီၣ် ထံကီၢ်အပတီၢ်သုးလီၤအသး စုအဖီလာ်တပတီၢ်တပတီၢ် the poorest န့ၣ် အခီပညီန့ၣ်န့ၣ် the latest developed countries န့ၣ် အဝဲ the least developed countries န့ၣ် ကဲထီၣ်ဘၣ်ဆၣ်က့န့ၣ်ဒီး တသ့ၣ်ညါ တသ့ၣ်ညါအဃိသတးန့ၣ် ပှၤကွဲးတၢ် သုကအိၣ်ဒီးတၢ်ကူၣ်သ့အဆၢကတီၢ်ဖဲလဲၣ်. ပှၤလၢအပာ်လီၤပနၢ်တဂၤတနၢ်ဟူဘၣ်. ကစၢ်ယွၤန့ၣ်တ့လီၤနနၢ်တနၢ်ဟူဝဲ, ပှၤလၢအတ့လီၤပမဲာ်တဂၤန့ၣ် တထံၣ်ဘၣ်တၢ်ဘၣ်. ပှၤလၢအသိၣ်ဃီၣ်ပှၤကလုာ်တဖၣ်, ပှၤလၢအသိၣ်လိပှၤကညီလၢတၢ်သ့ၣ်ညါတဂၤန့ၣ် တဟ့ၣ်ပတၢ်ဒဲးဘးဘၣ်. အခီပညီန့ၣ် ကစၢ်ယွၤန့ၣ် သိၣ်လိပှၤဒ်သိးပကသ့ၣ်ညါတၢ် ပတနၢ်ပၢၢ်တၢ် အခီပညီသိၣ်လိပှၤ ပမ့ၢ်တနၢ်ပၢၢ်အဃိသတးန့ၣ်ဒီး တဟ့ၣ်က့ၤပှၤတၢ်ဒဲးဘးဘၣ်. ယွၤသ့ၣ်ညါလၢပှၤကညီအတၢ်ကူၣ်ထီၣ်ဖးလီၤ မ့ၢ်တၢ်ကလီကလီလီၤ. အဃိသတးန့ၣ်ဒီး ကစၢ်ယွၤသ့ၣ်ညါပှၤကညီအတၢ်ကူၣ်ထီၣ်ဖးလီၤ အခီပညီန့ၣ်န့ၣ် လၢပဆၢပတီၢ်မ့ၢ်ကဂ့ၤဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အဝဲန့ၣ်မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တိၢ်ယွၤသိၣ်ဃီၣ် ဒီးသိၣ်လိ အခီပညီန့ၣ် ကစၢ်ယွၤသိၣ်ဃီၣ်တၢ် ဒီးကစၢ်ယွၤသိၣ်လိတၢ် အဝဲန့ၣ် discipline, ကစၢ်ယွၤ rebuke and discipline, ကစၢ်ယွၤသိၣ်ဃီၣ်နၤတၢ်, ကစၢ်ယွၤသိၣ်နၢၤနၤတၢ်, အဝဲလၢတၢ်သိၣ်တၢ်သီစဲန့ၣ် အဝဲန့ၣ် နဘၣ်တိၢ်နီၣ်လီၤ. တိၢ်ယွၤသိၣ်ဃီၣ်ဒီးသိၣ်လိ, တၢ်အၢမုၢ်နံၤ ယွၤတညိ, အခီပညီန့ၣ် နမ့ၢ်တိၢ်န့ၢ်ကစၢ်ယွၤအတၢ်သိၣ်ဃီၣ် ဘှီက့ၤနသး, နမ့ၢ်ပိာ်ထွဲကစၢ်ယွၤအ discipline အတၢ်သိၣ်လိသိၣ်နၢၤနၤန့ၣ်န့ၣ် လၢတၢ်နးတၢ်ဖှီၣ်တၢ်အၢမုၢ်တနံၤန့ၣ်န့ၣ် အဝဲန့ၣ် ကစၢ်ယွၤတညိကွံာ်နၤဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် ဖဲအဆၢဖိ 12 ပလၢ 15 လီၤ. ပှၤလၢနသိၣ်ဃီၣ်အီၤယွၤဧၢ, ဒီးသိၣ်လိအီၤလၢနတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ် ကစၢ်ယွၤသိၣ်လိအီၤ, ကစၢ်ယွၤသိၣ်ဃီၣ်အီၤ ဒီးပိာ်ထွဲကစၢ်ယွၤအတၢ်သိၣ်လိအတၢ်သိၣ်ဃီၣ်, တမၤကိၢ် တမၤဆူၣ်အကီၢ်, အခီပညီန့ၣ်န့ၣ် တထီဒါကစၢ်ယွၤ တလဲၤဒၣ်ဒ်အကျဲဒၣ်ဝဲ ကစၢ်ယွၤမ့ၢ်နဲၣ်ကျဲဒီး အဝဲပိာ်ထွဲဝဲဒၣ်န့ၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒ်သိးနကဒုးအိၣ်ဘှံးအီၤလၢတၢ်အၢအမုၢ်နံၤတဖၣ်, တုၤတၢ်ခူၣ်လီၤပှၤတတီတလိၤအတၢ်ပူၤန့ၣ်လီၤ. အခီပညီ တၢ်အၢတၢ်သီအမုၢ်နံၤန့ၣ် ပှၤတတီတလိၤကဘၣ်တၢ်ခူၣ်လီၤကွံာ်အဂ့ၢ်ဒ်အံၤ, ယွၤတညိကွံာ်ဘၣ်အပှၤဂီၢ်မုၢ်ဘၣ်. ပှၤဂီၢ်မုၢ်လၢအဒိကနၣ်က့ၤကစၢ်ယွၤ ပိာ်ထွဲက့ၤကစၢ်ယွၤ, လၢညါခီန့ၣ် ပှၤဂီၢ်မုၢ်စဲန့ၣ် တဒိကနၣ်တၢ်မ့ၢ်တၢ်တီဘၣ်. ပှၤကညီန့ၣ် ပှၤလဲၤဒုးအီၤ ပှၤလဲၤမၤဟးဂီၤ ပှၤမၤအၢမၤသီ ပာ်ဒၣ်ပှၤကညီဒ်ပှၤပူထီၣ်တၢ်ဖိသ့ၣ်တဖၣ် အခဲအံၤန့ၣ် ပှၤဂီၢ်မုၢ်စဲန့ၣ် အသးဆး အသးဖးလီၤအံၤအိၣ်, တၢ်ဝဲအံၤန့ၣ်န့ၣ် တမ့ၢ်ဘၣ် တတီဘၣ်, တၢ်လၢညါခီန့ၣ်ဒီး ပှၤအိၣ်ဒၣ်လၢဒၣ် အခီပညီန့ၣ်န့ၣ် တၢ်ဘီညၣ်စါယဲန့ၣ်လီၤ. ဒ်န့ၣ်အသိး အခဲအံၤဒီး ပှၤဂီၢ်မုၢ်န့ၣ်န့ၣ် သ့ၣ်ညါထီၣ်ဝဲဒၣ် တၢ်တီတၢ်လိၤအဂ့ၢ်ဒ်အံၤ, ယွၤတညိကွံာ်ဘၣ်အပှၤဂီၢ်မုၢ်ဘၣ် ဒီးတလဲၤသဒၣ်ဘၣ်အတၢ်န့ၢ်သါဘၣ်. အဂ့ၢ်ဒ်အံၤ, တၢ်စံၣ်ညီၣ်ကဟဲက့ၤဆူ တၢ်တီတၢ်လိၤဒီးကယဲၢ်ပှၤလၢအသးစၢၢ်ဆၢတဖၣ်န့ၣ် ကပိာ်ဝဲအခံလီၤ. တၢ်စံၣ်ညီၣ်အတီန့ၣ် ကဟဲက့ၤဝဲ, အဃိသတးန့ၣ်ဒီး ထံကီၢ်အပတီၢ်တၢ်စံၣ်ညီၣ်အိၣ်, ဒီးပတုၤလၢ အခီပညီန့ၣ် ရပ်ကွက် ဒေသန္တရ ဒီး မြို့နယ် ဒီး တိုင်း အဝဲစဲန့ၣ် တၢ်စံၣ်ညီၣ်အတီစဲန့ၣ် အိၣ်ဝဲဒၣ်တလီၢ်ဘၣ်တလီၢ်ဒ်လၢရိမ့ၤ, စီၤပီလူးဘၣ်ကိးထီၣ်ဝဲဒၣ်ကဲစၢ်, ကိးထီၣ်ကဲစၢ်လီၤ. အခီပညီ the highest judge court အံၤန့ၣ် အိၣ်ဝဲဒၣ်လၢကဲစၢ်, စီၤပၤကဲစၢ်အတၢ်စံၣ်ညီၣ်လၢရိမ့ၤအပူၤ, အဃိသတးန့ၣ် အိၣ်ထီကတၢၢ်ဒ်ဒီး တၢ်ဝဲအိၣ်ဒၣ်လၢဒၣ် ကစၢ်ယွၤအပူၤအံၤန့ၣ်လီၤ. အဃိသတးန့ၣ်ဒီး ပှၤလၢအတိၢ်န့ၢ်ကစၢ်ယွၤအတၢ်သိၣ်ဃီၣ်ဒီးအတၢ်သိၣ်လိန့ၣ် က ကဘၣ်ဆိၣ်ဂ့ၤဆိၣ်ဝါဝဲဒီး ကစၢ်ယွၤတညိကွံာ်အီၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဘျုးဖှိၣ်မၤမုာ်ဟ့ၣ်သးဖှံ ဒဲးဘးတၢ်အၢဒီးတဲာ်လံ. အခီပညီကစၢ်ယွၤအဘျုးအဖှိၣ်န့ၣ် ကမၤမုာ်က့ၤပှၤ ကဟ့ၣ်က့ၤပှၤတၢ်သးဖှံ ဒီးတၢ်ဒဲးဘးတၢ်အၢတၢ်သီဆၢန့ၣ် ကဘၣ်တၢ်ဒီးတဲာ်ကွံာ်အီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ဒီးပတုၤလၢ 23 လီၤ. အဆၢဖိ 16, 23 န့ၣ်စံးဝဲဒၣ် မ့ၢ်မတၤကဂဲၤထၢၣ် လၢယဂီၢ်ထီဒါပှၤမၤတၢ်အၢဖိတဖၣ်န့ၣ်လဲၣ်. မ့ၢ်မတၤကပာ်ဆၢထၢၣ်အသး လၢယဂီၢ်ထီဒါပှၤမၤတၢ်အၢတၢ်သီတဖၣ်လဲၣ်. အခီပညီလၢဝံယၡါယၤဒ်န့ၣ် မ့ၢ်မတၤကလဲၤလၢယဂီၢ်လဲၣ်. ဒီးဝံယၡါယၤတဲဒၣ်လၢ ကွၢ်ကွၢ်, ယၤလီၤမၢလီၤယၤတက့ၢ်. ဒီးခဲအံၤဒ်ဒီး ပှၤကွဲးထါန့ၣ် တဲဒၣ်လၢမတၤကမၤလဲၣ်. ပှၤဆၢန့ၣ် အခီပညီန့ၣ်န့ၣ် တၢ်အၢတၢ်သီဆၢဒိၣ်စိဒီးပှၤမၤအီၤတနၢၤ, အဃိသတးန့ၣ် အိၣ်ဒၣ်ကစၢ်ယွၤကဘၣ်မၤလီၤ. မ့ၢ်မတၤကဂဲၤဆၢထၢၣ်လၢယဂီၢ်ထီဒါ ပှၤမၤတၢ်အၢဖိတဖၣ်န့ၣ်လဲၣ်. မ့ၢ်မတၤကပာ်ဆၢထၢၣ်အသးလၢယဂီၢ်ထီဒါ ပှၤမၤတၢ်အၢတၢ်သီတဖၣ်လဲၣ်. မ့တမ့ၢ်ဘၣ်ယွၤမၤစၢၤယၤဘၣ်ဒီး ယသးကအိၣ်တ့ၢ်ချ့သဒံးလၢတၢ်အိၣ်ဘီၣ်ကလာ်အပူၤန့ၣ်လီၤ. အဃိသတး ပှၤကညီကမၤစၢၤနၤန့ၣ်တအိၣ်, အိၣ်ဒၣ်ပှၤကညီအအၢအသီဒၣ်ခဲလၢာ်ခဲဆ့ဒီး အဲၣ်ဒိးပိာ်ထွဲဒၣ်တၢ်အၢတၢ်သီအခံလီၤ. မ့တမ့ၢ်လၢကစၢ်ယွၤအဃိသတးန့ၣ်ဒီး သးကသံလံ, သးကအိၣ်လၢတၢ်ဘီၣ်ကလာ်အပူၤလံ. ဖဲယစံးယခီၣ်လီၤတလံာ် မးလဲၣ်န့ၣ် ယွၤဧၢ, နဘျုးနဖှိၣ်မၤဂၢၢ်မၤကျၢၤယၤလီၤ. အဃိသတးန့ၣ် ပခီၣ်လီၤတလံာ် ခ့ခါဆၢကတီၢ်န့ၣ် ကစၢ်ယွၤမၤဂၢၢ်မၤကျၢၤက့ၤပှၤလီၤ. လၢယဆိကမိၣ်တၢ်အါမံၤအကျါန့ၣ် နမၤမုာ်ထီၣ်က့ၤတၢ်တဖၣ်န့ၣ် ဒုးသူၣ်ဖှံသးညီယၤလီၤ. အခဲအံၤန့ၣ် ပအိၣ်ဒီးတၢ်ဆိကမိၣ်ဆိကမးအါမးလီၤ. အခီပညီ တၢ်အၢတၢ်သီတခါကယံာ်ဆံးလဲၣ်, အခီပညီန့ၣ် ကဆံးမးကတၢၢ်လဲၣ်, ပဂံၢ်ပဘါယဲန့ၣ် ကလၢာ်လီၤဧါ, မ့ၢ်ပကဘၣ်ပှ့ၤဒံးဂၤ, အခီပညီန့ၣ် သွဲၣ်လးဝဲဒၣ်မ့ၣ်အူကဆံးလီၤ, ပကဘၣ်ပှ့ၤဒံးဂၤ, ပနဲတၢၢ်ဝဲဒၣ် ပကဘၣ်လဲၤအိၣ်လၢခိဧါ, ပကဘၣ်အိၣ်လၢဝ့ၢ်ညါပူၤဧါ, ပကဘၣ်အိၣ်ဆူလဲၣ်. အဃိသတးန့ၣ်န့ၣ်ဒီး ဖဲပဆိကမိၣ်တၢ်အါမံၤ ပသူၣ်က့သးပှၢ်အကတီၢ်လံ. အဃိသတးန့ၣ်ဒီး ပသူၣ်ဘီၣ်သးစၢ်အကတီၢ်လီၤ. တၢ်ပမ့ၢ်အိၣ်ဖဲတကဲလီၤလၢ ပကဘၣ်လဲၤဆူထံဂၤကီၢ်ဂၤလီၤ. ဆိကမိၣ်တၢ်အါမံၤ ကူၣ်ထီၣ်တၢ်အါမံၤ, ဒီးတနီၤနီၤလၢတၢ်ဆူးတၢ်ဆါဆၢကတီၢ်ဒီးတၢ်မၤအသးဒ်အံၤအသိးဒီး တၢ်ဆိကမိၣ်အါမံၤ နအိၣ်လၢနဖိနလံၤ နဟံၣ်ဖိဃီဖိ နဒူဖိသဝီဖိဒီးတၢ်ဝဲဆၢန့ၣ် ဆိကမိၣ်တၢ်အါမံၤအကျါန့ၣ် နမၤမုာ်ထီၣ်က့ၤတၢ်တဖၣ် ဒုးသူၣ်ဖှံသးညီယသးလီၤ. အဃိသတးန့ၣ် တၢ်လၢအကဒုးကစၢ်ယွၤန့ၣ် မ့ၢ်ကစၢ်ယွၤလၢအမၤမုာ်ထီၣ်က့ၤပှၤလီၤ. တၢ်အၢအလီၢ်ပစိာ် လၢအမၤတၢ်အၢဒ်အတၢ်သိၣ်တၢ်သီအိၣ်ဝဲအသိးန့ၣ် ကရ့လိာ်အသးဒီးနၤစ့ၢ်ကီးဧါ. တၢ်အၢန့ၣ်အိၣ်ဒီးအတၢ်ကရၢကရိ အတၢ်ဖံးတၢ်မၤ အိၣ်ဒီးအလီၢ်ပစိာ် အိၣ်ဒီးအတၢ်တိာ် အဝဲတဘၣ်ယွၤအသးဘၣ်. အိၣ်ဖှိၣ်ထီဒါပှၤတီအသးဒီးစံၣ်ညီၣ်ကွၢ်တၢ်သွံၣ်လၢတၢ်ဒဲးဘးတအိၣ်ဘၣ်. ဘၣ်ဆၣ်ဒီးယလ့တဖျၢၣ်န့ၣ်မ့ၢ်ယွၤလီၤ. အဃိသတးတၢ်အၢတၢ်သီဆၢန့ၣ် မၤတၢ်အၢတၢ် တၢ်တီတၢ်လိၤန့ၣ် ပာ်က့ၤဝဲဒၣ်လၢတၢ်အၢတၢ်သီဒီးစံၣ်ညီၣ်က့ၤဝဲတၢ်အၢတၢ်သီ အဃိ နကသန့ၤနသးအဂီၢ်တၢ်မနုၤမးတအိၣ်. ဘၣ်ဆၣ်ဒီးယလ့တဖျၢၣ်န့ၣ်မ့ၢ်ယွၤလီၤ. ဒီးတၢ်ပူၤဖျဲးအလၢၤတဖျၢၣ်န့ၣ်မ့ၢ်ယကစၢ်လီၤ. အဃိသတးပတၢ်ဂံၢ်တၢ်ဘါ ဒီးပတၢ်သူၣ်ခုသးခု ပတၢ်သူၣ်မံသးမုာ် ပတၢ်သူၣ်ဂၢၢ်သးကျၢၤန့ၣ် အိၣ်ဒၣ်လၢဒၣ်ကစၢ်ယွၤအပူၤန့ၣ်လီၤ. ဘၣ်ဆၣ်ဒီးယလ့တဖျၢၣ်န့ၣ်မ့ၢ်ယွၤလီၤ. ဒီးတၢ်ပူၤဖျဲးအလၢၤတဖျၢၣ်န့ၣ် မ့ၢ်ယကစၢ်လီၤ. ဒီးယွၤဒုးဘၣ်အီၤလၢအတၢ်အၢဒၣ်ဝဲ ဒီးဒီးတဲာ်ကွံာ်အီၤလၢအတၢ်အၢဒၣ်ဝဲအဃိလီၤ. ယွၤပကစၢ်ကဒီးတဲာ်ကွံာ်အီၤလီၤ. အဃိသတးကစၢ်ယွၤကဒီးတဲာ်ကွံာ်တၢ်အၢတၢ်သီခဲလၢာ်ခဲဆ့အံၤန့ၣ်လီၤ. အဃိသတးဘျုးဖှိၣ် မၤမုာ် ဟ့ၣ်သးဖှံ ဒဲးဘးတၢ်အၢ ကစၢ်ယွၤကဒီးတဲာ်ကွံာ်အီၤန့ၣ်လီၤ. ဒီးတဲာ်လံန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တၢ်အၢတၢ်သီသ့ၣ်တဖၣ်ဒိၣ်စိဒီးစံၣ်ညီၣ်က့ၤဝဲဒၣ် တၢ်တီတၢ်လိၤ, တၢ်တတီတလိၤသ့ၣ်တဖၣ်စံၣ်ညီၣ်က့ၤဝဲဒၣ်တၢ်တီတၢ်လိၤအဃိသတးဒီး ပကွၢ်ထီၣ်တၢ်ဆူကစၢ်အအိၣ်လီၤ. ပခီၣ်လီၤတလံာ်ဒီး မ့တမ့ၢ်လၢကစၢ်ယွၤအဃိသတးဒီး ပအိၣ်က့ၤလၢတၢ်အိၣ်ဘီၣ်ကလာ်အံၤန့ၣ် ယံာ်တ့ၢ်လံလီၤ. ပစံးဘျုးကစၢ်ယွၤလၢကစၢ်အံးထွဲကွၢ်ထွဲ ပၢဆှၢဒီးဆိၣ်ဂ့ၤက့ၤပှၤအဃိလီၤ. တၢ်အၢတၢ်သီသ့ၣ်တဖၣ်ကဘၣ်တၢ်တီၣ်တဲာ်ကွံာ်ခဲလၢာ်ခဲဆ့ဒီး တၢ်ဃူတၢ်ဖိးတၢ်တီတၢ်လိၤသ့ၣ်တဖၣ် ကမဲထီၣ်ကဒိၣ်ထီၣ်လၢကီၢ်တဘ့ၣ်အပူၤကသ့ဒၣ်ဝဲ လၢပဟံၣ်ဖိဃီဖိ လၢပဒူၣ်ဖိထၢဖိ ပဒူသဝီပတၢ်အိၣ်ဖှိၣ်အပူၤ, ဒီးလၢထံတဘ့ၣ်ကီၢ်တဘ့ၣ်လၢပှၤကလုာ်အကျါ တၢ်တီတၢ်လိၤကမဲထီၣ်ဝဲဒၣ် ဒီးတၢ်သ့ၣ်ညါထူသ့ၣ်ညါယွၤ တၢ်စီတၢ်ဆှံတၢ်ဂ့ၤတၢ်ဝါကဒိၣ်ထီၣ်အါထီၣ်ဝဲကသ့, ဒီးတၢ်ဃူတၢ်ဖိး ဒီးတၢ်အဲၣ်တၢ်ကွံသ့ၣ်တဖၣ်ကပၢက့ၤတၢ်ကသ့, ဒီးလၢခရံာ်အိၣ်ဖျဲၣ်အလါအံၤန့ၣ် မ်နတၢ်ဃူတၢ်ဖိးကလီၤဘၣ်လၢပှၤကိးကလုာ်ဒဲးအလိၤ, ဒီးခဲက့ၤဆူကစၢ်ယွၤအအိၣ်နီၢ်နီၢ်ဒၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု